ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် สลดหนุ่มขี่จักรยานยนต์วิบากออกทริป หลบหนีฝูงแตนไล่ต่อยก่อนตกเหวดับ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ တဲဝဲဒၣ် တၢ်သံတၢ်ပှၢ်ကဲထီၣ်ဝဲဒၣ်ဒီးပှၤဟးနီဆိုင်ကယ်လၢတပှီၤကျါတဒူၣ်, ဆိုင်ကယ်တပှီၤကျါန့ၣ် အခီၣ်ထီထီတဆၢန့ၣ်သန့ၣ်, အဝဲဒၣ်တၢ်သံတၢ်ပှၢ်ကဲထီၣ်ဒီးန့ၣ် ဟဲသးခီဖျိလၢမ့ၢ်လဲၤနီဝဲဒၣ်န့ၣ် သီၣ်ဒိၣ်လဲၤဆဲးဘၣ်ဝဲဒၣ်ဖျၢသ့ၣ်တဖၣ်နၢ်ကီၢ် တဲတဘၣ်ဘၣ် တဲဝဲဒၣ် ဖျၢလူၤအ့ၣ်ပသံသူဝဲဆှၢန့ၣ် နၤတၢၤယၤတၢၤ နၤတၢၤယၤတၢၤ ဝဲတဂၤတၢၤဝဲကွဲးကမၣ်ဒ်လဲၣ်သ့ၣ်ညါဘၣ် တဲဝဲဒၣ် အမီတပူၤငွံလီၤလၢတိၤကျိပူၤန့ၣ်သံသုဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 4 5 2025 ဖဲဂီၤခီ 9 နၣ်ရံၣ် 21 ပနံးန့ၣ်လီၤ. တၢ်ဝဲန့ၣ်ဒုး အဝဲကဲဝဲဒၣ်တၢ်လဲၤမၤတံာ်တာ်ဝဲဒၣ် တၢ်ဖိဃၢ်သ့ၣ်တဖၣ်အတၢ်အိၣ်မူလီၤ. တမ့ၢ်တၢ်ဖိဃၢ်တၢ်ကမၣ်ဘၣ်, ပှၤအိၣ်လၢပှၤလီၢ်ပှၤကျဲဒီး နသုအိၣ်လၢခူပူၤဝ့ၢ်ပူၤဒီး နလဲၤမၤတၢထီၣ်တၢလီၤတၢ်လၢပှၢ်ပူၤဒုး နတိၢ်ဝဲဒၣ်ဒီးပှၢ်ကစၢ်န့ၣ် တၢ်ကစီၣ်ကွဲးဝဲဒၣ်တဲဝဲ တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်သးဖဲတနံၤညါအံၤလီၤ ဖဲ 4 အဝံသးစူၤ တၢ်ကစီၣ်န့ၣ်ပာ်ဖျါဝဲဒၣ်ဖဲ 4 5 2025 foundation တခါကိးဝဲဒၣ်မံၤလၢ ร่วมกตัญญูสระบุรี အဝဲလဲၤမၤစၢၤဝဲဒၣ်ပှၤနီဆိုင်ကယ်လၢတပှီၤကျါသ့ၣ်တဖၣ်အဆိုင်ကယ်န့ၣ် တဲဝဲဒၣ်လၢအသူဝဲသ့ၣ်တဖၣ်န့ၣ်ဒီး ပိာ်လီၤဝဲဒၣ်အသးခံဒီတဖှဲးယါဒီး လဲၤဟးနီပၠီၣ်ဒီးဆိုင်ကယ်လၢတပှီၤကျါလၢပှၢ်ပူၤကစၢၢ်ခိၣ်ကလိကျါကပ့ၤကျါန့ၣ် ဝါ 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 ဝါကလး တဲဝဲဒၣ် တၢ်ကဲထီၣ်သးဒီးအသူဝဲသ့ၣ်တဖၣ်န့ၣ် ဖျၢတဒူၣ်န့ၣ်ဒီး လူၤဖျးလူၤအ့ၣ်ဝဲဒၣ် ပှၤသ့ၣ်တဖၣ်န့ၣ် လၢအသူဝဲသ့ၣ်တဖၣ်န့ၣ် တအိၣ်တကျၢၤသးက့ဘၣ် ဆိကမိၣ်သးတၢခံတၢတၢ်လိၤမၤဒၢၣ်ဒ်န့ၣ် ညဲညါ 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 တပျၢ်ညါန့ၣ် ပှၤနီဆိုင်ကယ်ဒ်န့ၣ် နၤတၢချ့ချ့ ယၤတၢချ့ချ့ နၤကံၣ်ကံၣ် ယၤကံၣ်ကံၣ်လၢပှၢ်ပူၤ ကရီကဒါဝဲဒၣ်ဒီး တဲဝဲဒၣ် လၢခံဘျီန့ၣ်ဒီး လီၤမူၤလီၤမၢ်က့ၤ ပူၤဂၤပူၤဂၤ ဃုက့ၤလီၤသးတဘၣ်လၢ မ့ၢ်လၢပၢထီၣ်လၢပှီၤကျါဖဲလဲၣ်တီၤလဲၣ်သ့ၣ်ညါဘၣ် လွဲၢ်လၢထံနၢ်ထံခံလၢကစၢၢ်ခိၣ်လိကျါ လၢအဝဲဒၣ်မုၢ်ထီၣ်မုၢ်နုာ်ပူၤဂၤပူၤဂၤ ပြံမုၢ်ပြံပြါသးလၢကၠီကလးဒ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်သးတၢ်လီၢ်တတီၤ ယိၤကိးဝဲမံၤလၢ ห้วยผีหลอก တဲဝဲဒၣ် လၢယိၤကီၢ်ခၢၣ်သးလီၤ แก่งคอย สระบุรี ဖဲန့ၣ်န့ၣ် တဲဝဲဒၣ် ပှၤလၢအစံၣ်ဝဲဒၣ်ဖျၢလူၤအ့ၣ်တၢ်အကျါတဂၤ အမံၤလၢ นพดล นาคยศ အသးအိၣ် 38 နံၣ် အလီၤမၢ်တူာ်လိာ်တၢ်တဂၤန့ၣ် အတမူတကိးဃုကီးတဘၣ်လၢၤဒီး တဲဝဲဒၣ်လဲၤပိာ်လီၤသးခံန့ၣ် အခါလၢ 10 ညါ တဲဝဲ တၢ်ဂ့ၢ်န့ၣ် ကဲထီၣ်သးလၢလါထီၣ်တသီလံနီၤ ဖဲမုၢ်ဃ့ၢ်လီၤ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး လဲၤပိာ်လီၤသးအဂၤ 10 ဒီး အဂၤ 10 ဘျဲၣ် လီၤမၢ်ဘျီန့ၣ်ဒီး တၢ်န့ၣ်ဘၣ်ဃုက့ၤဝဲသု အဘူးအတံၢ်န့ၣ်ဒီး ပာ်ဖျါထီၣ်ဝဲ တဲဝဲဒၣ် นพดล ပှၤလၢအလီၤမၢ်တဂၤအံၤန့ၣ် လဲၤနီဝဲဒၣ်ဆိုင်ကယ်ဒီးတမူတကိးသ့ၣ်တဖၣ်လၢ ห้วยผีหลอก န့ၣ် ဖဲန့ၣ်န့ၣ် တဲဝဲဒၣ်တၢ်ကဲထီၣ်အသးန့ၣ်ဒီး လဲၤတိလီၤဝဲဒၣ်အသးဒီးဖျၢတဒူၣ်နီၤ တၢ်လူၤအ့ၣ်ပသံအသုဝဲသ့ၣ်တဖၣ်န့ၣ် ဒ်သိးဒီးယတဲဖဲမုၢ်ကီၢ်န့ၣ် တၢ်ပျံၤဖျၢဒီး နၤကံၣ်ကံၣ် ယၤကံၣ်ကံၣ် နီတပျုာ်နီတပျီၤဝဲဒၣ်အဆိုင်ကယ် လၢတပှီၤကျါဒူၣ်န့ၣ် နၤကံၣ်ယၤကံၣ်ဒီး လၢခံဘျီန့ၣ် တဲဝဲဒၣ်လီၤမုၢ်လီၤဖးက့ၤ အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ပာ်ဖျါထီၣ်က့ၤဝဲဒၣ် တဲဝဲအသုဝဲသ့ၣ်တဖၣ်လိၤလိၤဃုဖှိၣ်လိာ်သးကဘၣ်န့ၣ် ပှၤသူတၢ်ဆၢကတီၢ်တၢ်စှၤနၣ်ရံၣ်ဘၣ် ဂံၢ်ဂံၢ်ဂံၢ်ပှၤနီၣ်ဂံၢ်ဒီး အလဲၤလီၤမၢ်လၢ นพดล တဂၤ တဲဝဲဒၣ်ကကန့ၣ် ဒီးမၤကလီၤ ဒီးလီၤမၢ်ဘျီဒီး နဘၣ်လူၤဃုက့ၤဝဲဒၣ်န့ၣ် အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်ဒီး တဲဝဲဒၣ် တၢ်ကီဘၣ်ဝဲအီၤန့ၣ် မ့ၢ်လဲၤလီၤမၢ်တပှီၤဖဲလဲၣ်တီၤလဲၣ် တဲဝဲ ပှၤဘၣ်လူၤဃုကဒီးကျဲန့ၣ် တၢ်တမုာ်ဘၣ် တဲဝဲဒၣ် မ့ၢ်ကပံာ်ကျါ မ့ၢ်သ့ၣ်ဒံဧါ မ့ၢ်တပှီၤကျါသ့ၣ်ညါဘၣ် နမူခိၣ်စူၤပၠးစဲးစဲးဒီးကျဲဘျ့ပၠး အဃိန့ၣ်ဒီး တဲဝဲဒၣ်ပှၤလၢအလဲၤနုာ်လီၤမၤစၢၤတၢ်သ့ၣ်တဖၣ်ဒီး လဲၤလၢဆိုင်ကယ်တအိၣ်တနီၤ ဘၣ်ဟးဒီးလၢခီၣ်အိၣ်တနီၤက့ၤ တဲဝဲဒၣ်နုာ်လီၤဝဲဒၣ်လၢတၢ်ကိးပူၤန့ၣ်ဒီး လၢပှၢ်ပူၤ ဆးကလးဒးန့ၣ် ကဘၣ်ဝဲဒၣ် 5 ကံလိညါ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး စးထီၣ်ဃုဝဲဒၣ်န့ၣ် ပှၤလီၤမၢ် นพดล တဂၤအံၤ နီၤဖးလီၤဝဲဒၣ်အသးခဲလၢာ်န့ၣ် ခံထံ တဲဝဲ တုၤဝဲဒၣ်လၢလါထီၣ် 2 သီမုၢ်ဃ့ၢ်လီၤ 1 နၣ်ရံၣ်, လါထီၣ် 2 သီမုၢ်ဃ့ၢ်လီၤ 1 နၣ်ရံၣ်န့ၣ်ဒီး ထံၣ်ဝဲဒၣ် นพดล လၢအလီၤမၢ်တဂၤန့ၣ် အဆိုင်ကယ်န့ၣ် ဒ့ခံဒီၣ်ဃီၤဂၤသး နီၤအိၣ်လၢတပှီၤကျါဆးကျါဒၣ် တဲဝဲဒၣ်, ဝံၤဘျီန့ၣ်ဒီးပှၤလူၤဃုကဒါဒီးအကစၢ်န့ၣ်, လူၤဃုလူၤဃုဒီး လဲၤကွၢ်ဝဲဒၣ် နိဖဒိတဂၤဒီးတၢ်လၢကွၢ်ပူၤန့ၣ် အစဲးကဲန့ၣ် ဘၣ်ဒီးကအိၣ်လၢကွၢ်ခိၣ်ထီန့ၣ်, အကစၢ်န့ၣ်လီၤတဲာ်လၢကွၢ်ပူၤန့ၣ် တဲဝဲဒၣ် ဒီးတၢ်ပှၤလဲၤထံၣ်အီၤဖဲန့ၣ်ခါဒီး တၢ်ကစီၣ်တဲဝဲဒၣ်ပှၤ လီၤမၢ်ဒီးနၤ ပှၤတၢ်ထီၣ်ဆိလံဒီး တၢ်ကစီၣ်တဲဝဲဒၣ်ကန့ၣ် ထီၣ်ဆိပၠးလၢအအီထီတပၤနီၣ်ဆိ, ဒီးတဲဝဲဒၣ်ဒီးပှၤဘၣ်ကၠီၤထီၣ်ကဒါက့ၤအကၠိၣ် နးနးကျံၤကျံၤကလး တဲဝဲဒၣ်, ဟဲက့ၤတုၤဝဲဒၣ် လၢဒၢးလၢလီၢ်န့ၣ် ဖဲလါထီၣ်ခံသီမုၢ်နၤခီ 11 နၣ်ရံၣ်တခီန့ၣ် ဘူးကတုၤဝဲဒၣ်လၢဖးဖီမုၢ်ခီ တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါ လၢအကတၢၢ်န့ၣ်ဒီး တဲဝဲဒၣ်လၢကဲၣ်ခီ စရးဘိရံအပၢၤကီၢ်န့ၣ် အဝဲဒၣ်ဘၣ်ဟ့ၣ်လီၤက့ၤဝဲဒၣ် နိဖဒိတဂၤအံၤအကၠိၣ် လၢတၢ်ဆါဟံၣ် ဒ်သိးဒီး ကလူၤဃိထံကဒါက့ၤဝဲဒၣ်အတၢ်သံတၢ်ပှၢ် လီၤတံၢ်လီၤဆဲးကဒါတဘျီကဒီးန့ၣ်လီၤ. ဝံၤဘျီန့ၣ် ကဘၣ်သံကွၢ်သံဒိးကဒီးပှၤလၢအလဲၤနီၣ်စဲးကၢတပူၤဃီဒီးအီၤသ့ၣ်တဖၣ်အံၤ တဂၤဘၣ်တဂၤ မ့ၢ်အဘၣ်ထွဲဘၣ်ဃးလိာ်သးဒီး နိဖဒိ အတၢ်သံတၢ်ပှၢ်တဘျီညါအံၤစ့ၢ်ကီးဧါ. ဘၣ်ဆၣ်သနာ်က့ အတၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤပှၤလၢအလဲၤဝဲဒၣ်တၢ်တခီညါအံၤ ပှၤဖျၢအ့ၣ်အီၤချုးတစှၤဂၤဘၣ် တဲဝဲဒၣ်ခိၣ်ညီခးဘဲတဘျုးဂၤညါ မ့မ့ၢ်လၢနိဖဒိတဂၤခီန့ၣ်ဒုး တၢ်ကစီၣ်ဒုးတကွဲးဝဲဒၣ်ဘၣ် မ့ၢ်ဖျၢအ့ၣ်အီၤချုးအတချုးအသ့ၣ်ညါဘၣ်. တၢ်လၢ ယဆိကမိၣ်သးဘၣ်ဒီးကနီတဖိဝဲဒၣ်မီၤတပူၤဒံးလၢာ်သးက့လီၤ. တၢ်ပှၤရၢန့ၣ် မ့ၢ်လူၤတၢ်တမ့ၢ်လူၤတဘ့ၣ်ဘၣ် ပှၤတဂၤလူၤဒီဂီၢ်တၢ်ဒီး ယဲဒၣ်ယတၢ်လဲၤခီဖျိအိၣ်လံ ယတၢ်လဲၤခီဖျိအိၣ်လံ ယဲယစံၣ်တချုးဘၣ် တၢ်ယါဝဲဒၣ်ဒီး ယခိၣ်သၣ်ဃံဒိၣ်ပၠး အဝဲယါဝဲယခိၣ်သၣ်ဃံ တဖျၢၣ်န့ၣ် ချုးဘ့ၣ်လၢဆံ မဲာ်ညီထီၣ်ဒ်န့ၣ်ကပုာ်လုာ်ကလာ် နဖျီၣ်က့ၤမီၤကနီၤမးတကြီလၢၤဘၣ်. အဃိသတးဒီးန့ၣ်ဒီး နပှၤတဂၤအံၤဘၣ်ဒီး ယဆိကမိၣ်သးကလိၣ်လၢအဝဲပျံၤတၢ်စ့ၢ်ထီၣ်က့ၤဒီး စံၣ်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 ဘျီအမီၤတပူၤ အဝဲဘၣ်ဒီးယကွၢ်ဃီၤဝဲဒၣ် ကွၢ်ပူၤဒီးဘြ့းဝဲဒၣ်ဒီးမီၤတပူၤအိၣ်တ့ၢ်ကစၢ်ငွံလီၤ ယဆိကမိၣ်သးကကကန့ၣ်န့ၣ်လီၤ. လီၤတဲာ်ဒီးဘၣ်ဒီးမ့ၢ်အကိာ်ဘိကးလီၤညါသ့ၣ်ညါဘၣ်. တၢ်ကစီၣ်န့ၣ်ဒီး ယဆိကမိၣ်သးကဘၣ်မၤကွၢ်က့ၤဝဲအတၢ်သံလီၤတံၢ်လီၤဆဲး တမ့ၢ်လၢဖျၢၣ်အ့ၣ်သံအီၤဘၣ် မ့မ့ၢ်ဖျၢၣ်အ့ၣ်နၤဒုး တမ့ၢ်လၢနကသံဘၣ် မ့မ့ၢ်လၢပှၤလၢအတဖိးဒီးဖျၢၣ်စုၣ်ဘၣ်ဒုးကသံကြီသ့ ယဆိကမိၣ် ဘၣ်ဆၣ်သနာ်က့ဒီး မ့မ့ၢ်လၢပှၤလၢအါတက့ၢ်လၢတမ့ၢ်ကိးဂၤဒဲးဘၣ် တအါကြီကြီဘၣ် လၢပှၤလၢအတဖိးဒီးဖျၢၣ်စုၣ်ဘၣ် အါတက့ၢ်အ့ၣ်ပှၤညီတသံဘၣ် တၢ်မ့ၢ်တၢ်ဒုးညီထီၣ်မး ညီထီၣ်လီၤ မ့မ့ၢ်လၢအတဖိးဘၣ်ဒုးဒီးအသံဝဲက့ၤနၤ လၢအတၢ်ဘၣ်အီၤနးဒိၣ်န့ၣ်အီၤ ဘၣ်ဆၣ်သနာ်က့ဒီးအဂၤတအါဘၣ်လၢဟီၣ်ခိၣ်ချၢအံၤ အဃိသတးဒီးန့ၣ်ဒီး ဘၣ်တဘၣ်ယဆိကမိၣ်သးကမ့ၢ်လၢအပျံၤတၢ်စ့ၢ်ထီၣ်စံၣ်အဃိန့ၣ်ဒီး အဝဲလီၤတဲာ်လၢကွၢ်ပူၤဒီးသံကကန့ၣ်တၢ်လီၤ. ကဲက့ၤဝဲဒၣ်တၢ်ဖံးလိမၤလိ အဝဲဒၣ် သုမ့ၢ်ဟးနီၣ်လိာ်ကွဲစၣ်ကၢၤလၢပှၢ်ပူၤလၢ တပှီၤကျါကကန့ၣ်န့ၣ်ဒီး သုကဘၣ်ပာ်သူၣ်ပာ်သးလၢတၢ်ဖိဃံးဖိဃာ် ဒ်န့ၣ်သ့ၣ်တဖၣ်စ့ၢ်ကီး ဘၣ်မနုၤအဃိသတးလဲၣ်န့ၣ်ဒီး တၢ်အလီၢ်အကျဲ အသုဝဲသ့ၣ်တဖၣ်န့ၣ်အိၣ်လၢပှၢ်ပူၤလီၤ. အဃိသတးန့ၣ် လဲၤမၤတံာ်တာ်အီၤန့ၣ်ဒုးတၢ် တၢ်ဘၣ်တမုာ်ဘၣ်စဲဃဲး အဃိသတးဒီးန့ၣ်ဒီး အဝဲ ယဆိကမိၣ်သးလၢကယူၤ ဒီးက အဝဲဒၣ်လူၤအ့ၣ်တၢ်န့ၣ်လီၤ. ကဲ အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တခါလၢတဲဂုာ်တံၤဖိသကိးဖိန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး